Hello ကိးဂၤဒဲးနီၤ, တနံၤညါအံၤန့ၣ် မ့ၢ်ဝဲဒၣ်လါ July 6 သီ 2020, ဒီးခဲအံၤန့ၣ်နီၤ ဟါလီၤခီနၣ်ရံၣ် 14 မံးနံးလၢအဝဲန့ၣ် Minnesota တၢ်ဆၢကတီၢ်, ဒီးခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ ယအဲၣ်ဒိးတဲပျၢ်သုဘၣ်ဃးဝဲဒၣ်ဒီး Dakota Pipeline အဂ့ၢ်မ့ၢ်နီၤ. Dakota Pipeline န့ၣ်နီၤ အကဲဝဲဒၣ် Texas နီၤ Texas company မံၤဟူသၣ်ဖျါနီၤ Energy Transfer Company လၢအမံၤဒိၣ်တဖျၢၣ်လၢ Texas န့ၣ်နီၤ အဝဲသ့ၣ်ကသူၣ်ထီၣ်ဝဲဒၣ်အဝဲန့ၣ် pipeline မ့ၢ်နီၤ လၢအဝဲန့ၣ် North Dakota နီၤ ကလံၤစိ Dakota ဒီးကလံၤထံး Dakota နီၤ ကလဲၤခီဖျိဝဲဒၣ်အဝဲန့ၣ် state ခံဘ့ၣ်ဒီး pipeline ဝဲန့ၣ်နီၤ အကဲဝဲဒၣ်ဒ်သိးထံဖိဘိဖးဒိၣ်မ့ၢ်နီၤ. ဒီးအဝဲန့ၣ် pipeline ဝဲန့ၣ် အထီန့ၣ် ကအိၣ်ဝဲဒၣ် 1172 မံၤလၢ်, ဒီးကလီၤလိာ်ဝဲဒၣ်စ့ dollar န့ၣ်နီၤ အဝဲန့ၣ် သၢကဘီဒီးဃိးကွ့ၢ်ကွ့ၢ်နီၤ 3.8 billion မ့ၢ်နီၤ. ဒီး ဘၣ်မနုၤဃိလဲၣ်န့ၣ်နီၤ ကီၢ်အမဲရကၤဝဲအံၤန့ၣ်နီၤ ပှၤထုးထီၣ်ဝဲဒၣ်ရ့ၣ်နီၣ်သိအိၣ်စ့ၢ်ကီးလီၤနီၤ. ဘၣ်သ့ၣ်သ့ၣ်တသ့ၣ်ညါဘၣ် ဘၣ်ဆၣ်ဒီးနီၤ အဝဲန့ၣ် ပှၤထုးထီၣ်ဝဲဒၣ်ရ့ၣ်နီၣ်သိအိၣ်နီၤ လၢအဝဲန့ၣ်ကလံၤစိ Dakota ဖဲန့ၣ်နီၤ တၢ်ထုးထီၣ်ဝဲဒၣ်ရ့ၣ်နီၣ်သိအိၣ်, ဒီးဒ်န့ၣ်အသိးလၢ Texas စ့ၢ်ကီး တၢ်ထုးထီၣ်ဝဲဒၣ်ရ့ၣ်နီၣ်သိအိၣ် ဒီး Texas န့ၣ်မ့ၢ်ဝဲဒၣ် အဝဲန့ၣ် တၢ်ထုးထီၣ်ဝဲဒၣ်ရ့ၣ်နီၣ်သိအါကတၢၢ်လၢကီၢ်အမဲရကၤပူၤ, ဒီးမ့မ့ၢ်ဝဲဒၣ်လၢအဝဲန့ၣ် ကလံၤစိ Dakota န့ၣ်နီၤ တၢ်ထုးထီၣ်ဝဲဒၣ်ရ့ၣ်နီၣ်သိအါကတၢၢ်ခံတီၤတတီၤလၢကီၢ်အမဲရကၤပူၤနီၤ. ဒီးသုလဲၤတုၤဘူးလၢအဝဲန့ၣ် ကလံၤစိ Dakota ယဲၢ်ဧါနီၤ, အဝဲန့ၣ်ယလဲၤတုၤဘူးကဲနီၤ, အဝဲန့ၣ် ကလံၤစိ Dakota န့ၣ် ပှၤနီၣ်ဂံၢ်အိၣ်စှၤလီၤနီၤ. ဒီးမ့ၢ်ဘၣ်လၢတၢ်ဂၢၤခါန့ၣ် အတၢ်ဂၢၢ်တဂၤဘၣ်နီၤ, အတမုာ်တယုၢ်နီတစဲးဘၣ်. ဘၣ်ဆၣ်ဒီးနီၤ ယလဲၤတုၤဝဲဒၣ်လၢအဝဲန့ၣ် Fargo အမဲာ်ညါတၢ်လီၢ်ဖဲန့ၣ် တဘျီလၢယ အဝဲန့ၣ် ဖၠါစိမိသရၣ်တဖၣ် အဝဲသ့ၣ်လဲၤဒီးကွဲးမုာ်ယၤလၢယကလဲၤ အဝဲသ့ၣ်မၤဒၣ် forum မ့ၢ်နီၤ, တၢ်ကတိၤသကိးတၢ်ဘၣ်ဃးဝဲဒၣ်လၢ human right နီၤ, ဟီၣ်ခိၣ်ဖိတၢ်ခွဲးတၢ်ယာ်အဂ့ၢ် ဒီးအဝဲန့ၣ် immigrant မ့ၢ်နီၤ, ပှၤဟဲနုာ်လီၤထံကီၢ်အဂ့ၢ် ဒီးအဝဲန့ၣ် ယထီၣ်ကၠိလၢအဝဲန့ၣ် ဖၠါစိမိဖဲအံၤန့ၣ် ယကဲဝဲဒၣ် immigrant တဂၤမ့ၢ်နီၤ, ဒ်သိးအဝဲန့ၣ် ပှၤဟဲနုာ်လီၤထံကီၢ်တဂၤအဃိသတးန့ၣ် အဝဲသ့ၣ်အဲၣ်ဒိးလၢယလဲၤဃုာ်လၢအဝဲသ့ၣ်ကျါဒီးလဲၤကတိၤတၢ်ဒီးပာ်ဖျါထီၣ်အဝဲန့ၣ် တၢ်ထံၣ်က့ၤမ့ၢ်နီၤ, အဃိသတးန့ၣ် ယလဲၤဒီးအဝဲသ့ၣ်ဒီး ဒီးအဝဲန့ၣ်တၢ်လီၢ်ဝဲန့ၣ်နီၤ ပှၤထုးထီၣ်ရ့ၣ်နီၣ်သိအလီၢ်န့ၣ် ဟံၣ်ပှ့ၤဒိၣ်မးနီၤ, ဒီး hotel သ့ၣ်အိၣ်ဒီဒူၣ် ဘၣ်မနုၤဃိလဲၣ် ပှၤမၤတၢ်လၢကီၢ်အမဲရကၤလၢတၢ်လီၢ်ဃၣ်ဃၢၤလဲၤမၤတၢ်ဖဲန့ၣ်မ့ၢ်နီၤ, ဒီးတၢ်စံးဝဲဒၣ်လၢ အဝဲသ့ၣ်န့ၢ်ဘၣ်စ့ဒီဒူၣ်မးနီၤ, အဝဲန့ၣ် ပတဲတၢ်လဲၤလဲၤမၤတၢ်လၢပှၤထုးထီၣ်ရ့ၣ်နီၣ်သိအလီၢ်မ့ၢ်နီၤ. ဒီးအဝဲန့ၣ်မ့ၢ်ဒၣ် အဝဲန့ၣ်ကလံၤစိ Dakota အဂ့ၢ်တစဲးဖိ, ဘၣ်ဆၣ်ဒီးနီၤ နမ့ၢ်ကွၢ်ဝဲဒၣ်လၢကလံၤစိ Dakota ဒီးကလံၤထံး Dakota ဒီး အဝဲန့ၣ် state ဒ်သိးမ့ၢ်ဒၣ် Arizona သ့ၣ် Oklahoma သ့ၣ်ဒီး Minnesota သ့ၣ်န့ၣ်နီၤ ပှၤထူလံၤဖိအိၣ်တ့ၢ်ဒံးအါမးဒံးနီၤ, ဘၣ်သ့ၣ်သ့ၣ်သုတသ့ၣ်ညါဘၣ်, ဘၣ်သ့ၣ်သ့ၣ်နီၤ ပမၤလိဘၣ် ပနၢ်ဟူဘၣ်လၢပှၤထူလံၤဖိတဖၣ်န့ၣ် တအိၣ်လၢၤဘၣ်နီၤ, အဝဲန့ၣ် ပှၤထူလံၤဖိတဖၣ်န့ၣ် မ့ၢ်ပှၤမံၤ, ဘၣ်ဆၣ်ဒီးပှၤထူလံၤဖိအိၣ်တ့ၢ်ဒံးအါမးနီၤ, အဃိသတးန့ၣ်နီၤ ဖဲလၢအဝဲန့ၣ် Texas နီၤ Energy Transfer Company ဖးဒိၣ်တဖျၢၣ်န့ၣ်နီၤ အဝဲသ့ၣ်ကသူၣ်ထီၣ်ဝဲဒၣ် pipeline ဝဲအံၤနီၤ, အဝဲ pipeline ဘိအံၤန့ၣ် ကလဲၤဝဲဒၣ်လၢ Missouri ထံကျိဖီလာ်နီၤ, လၢအဝဲသ့ၣ်ခူၣ်ဝဲဒၣ်လၢထံကျိအဖီလာ်မ့ၢ်နီၤ, ဖၢနုာ်ဝဲဒၣ် pipe တခါအံၤနီၤ, အဝဲန့ၣ်ထံဖိဘိဖးဒိၣ်ခါအံၤလၢအဝဲန့ၣ် လၢထံကျိအဖီလာ် ထံကျိလံနီၤ, ဘျီန့ၣ်န့ၣ် လၢထံကျိအဖီလာ် ဟီၣ်ခိၣ်ဖီလာ်မ့ၢ်နီၤ, လၢအဝဲသ့ၣ်ကဆိးခီဝဲဒၣ်ရ့ၣ်နီၣ်သိတဖၣ်အဂီၢ်မ့ၢ်နီၤ, ဒ်သိးရ့ၣ်နီၣ်သိလၢပှၤထုးထီၣ်ဝဲဒၣ်လၢအဝဲန့ၣ် ကလံၤစိ Dakota န့ၣ် ကဆှၢဝဲဒၣ်လၢတၢ်လီၢ်ဃၣ်ဃၢၤဒ်န့ၣ်မ့ၢ်နီၤ, ဒီးတဲဝဲဒၣ်လၢအချ့ဒိၣ်ကတၢၢ် အညီဒိၣ်ကတၢၢ်ဒီး အဝဲသ့ၣ်မ့ၢ်သူၣ်ထီၣ်ဝဲဒၣ်တၢ်ခါန့ၣ်နီၤ အကဘၣ်ဘျုးလၢအဝဲသ့ၣ်အဂီၢ်ဖးအါညါမ့ၢ်နီၤ, ဘၣ်မနုၤဃိလဲၣ် တလိၣ်လၢဘၣ်ဟးတီဝဲဒၣ် ဘၣ်ငါ truck လၢအတီဝဲဒၣ်ရ့ၣ်နီၣ်သိဘၣ်, တလိၣ်လၢဘၣ်ငါဝဲဒၣ်ပှၤနီၣ်ကါ truck ဘၣ်, က save ဝဲဒၣ်အဝဲသ့ၣ်စ့ဒီဒူၣ်မ့ၢ်နီၤ, ကမၤကဲဒိၣ်ထီၣ်ပှၤကဲဒိၣ်တဖၣ်မ့ၢ်နီၤ, ဘၣ်ဆၣ်ဒီးနီၤ အဝဲန့ၣ် ပှၤထူလံၤဖိလၢအမ့ၢ်ဝဲဒၣ် Standing Rock Sioux Tribe နီၤ, Standing Rock အဝဲန့ၣ် Sioux ကလုာ်ဒူၣ်အီၤဒ်န့ၣ် အဝဲသ့ၣ်ထီဒါဝဲဒၣ်တၢ်ဝဲအံၤ, ဘၣ်မနုၤဃိလဲၣ်တဲဒၣ်လၢ pipe ဝဲအံၤန့ၣ်နီၤ ကလဲၤခီဖျိဝဲဒၣ်အဝဲသ့ၣ်အတၢ်လီၢ်လၢအဝဲန့ၣ် sacred တၢ်လီၢ်ဒီဒူၣ်နီၤ, တၢ်လီၢ်စီဆှံပာ်ဃုာ်စ့ၢ်ကီးဒီးအဝဲသ့ၣ်အပှၤသူၣ်က့သးပှၢ်သံအသွၣ်ခိၣ်သ့ၣ်နီၤ, ဒီးအဝဲန့ၣ် အဂၤတမံၤန့ၣ်နီၤ အဝဲသ့ၣ် မၤန့ၢ်ဝဲဒၣ်ထံလၢ Missouri ထံကျိပူၤ ဒီးအဝဲသ့ၣ်ဒ်သိးဟးတခွဲအီၣ်ညၣ်သ့ၣ်မတၤသ့ၣ် ဃုအီၣ်ဖံးအီၣ်မၤအီၣ်ဒၣ်လၢထံကျိဖီခိၣ်အဃိသတးန့ၣ်နီၤ, အဝဲန့ၣ်ရ့ၣ်နီၣ်သိ pipe လိတခါအံၤန့ၣ်နီၤ အဝဲ တၢ်ဘၣ်ယိၣ်အိၣ်ဝဲဒၣ်လၢအဝဲသ့ၣ်မ့ၢ်ဟးဂီၤသ့ၣ်မ့ၢ်ဂ့ၤနီၤ, ရ့ၣ်နီၣ်သိမ့ၢ်လီၤကၠီၤသ့ၣ်ဂ့ၤ, ကလဲၤလၢဟီၣ်ခိၣ်ညၣ်ထံကျါဒီးကလဲၤလၢထံကျါအဃိသတးန့ၣ်နီၤ, ကမၤဘၣ်ဒိဝဲဒၣ်အဝဲန့ၣ်ခိၣ်ဃၢၤန့ဆၢၣ် ကမၤဘၣ်အၢဝဲဒၣ်ထံနီၤ, ဒီးတုၤဒၣ်လၢပှၤအီဂ့ၤတသ့ဂီၤဘၣ်အဃိသတးန့ၣ် အဝဲသ့ၣ်ဆၢထၢၣ်ထီဒါဝဲဒၣ် အဝဲန့ၣ်တၢ်ကတ့ထီၣ်ဝဲဒၣ် pipeline တဘိအံၤနီၤ, ဒီးအထီဒါဝဲန့ၣ်နီၤ စးထီၣ်ဝဲဒၣ်လၢအဝဲန့ၣ် 2016 အလၢာ်နီၤ, 2017 လံၤလံၤနီၤ, ဒီးတၢ်ကစီၣ်ဝဲန့ၣ်နီၤ နၢ်ဟူဘၣ်ထီဘိလီၤ. ဒီးလၢယထီၣ်ဝဲဒၣ် university နီၤ, ဖၠၣ်စိမိဖဲအံၤန့ၣ် ယသရၣ်မုၣ်တဂၤ အဝဲတသိၣ်လိဘၣ်ယၤဘၣ်, နာ်က့ယကိးလၢသရၣ်မုၣ်လီၤအါတက့ၢ်, ယမ့ၢ်လိၣ်တၢ်ဟ့ၣ်ကူၣ်ဟ့ၣ်ဖးန့ၣ် ယလဲၤလၢအအိၣ်မ့ၢ်နီၤ, အဝဲကဲဝဲဒၣ်ပှၤထူလံၤဖိတဂၤစ့ၢ်ကီးလီၤမ့ၢ်နီၤ. အဃိသတးန့ၣ် ယမ့ၢ်လဲၤအိၣ်ကိးန့ၣ် ပကတိၤသကိးတၢ်အဝဲန့ၣ် ဘၣ်ဃးဝဲဒၣ်လၢ ခိၣ်ဃၢၤန့ဆၢၣ်မ့ၢ်ဂ့ၤ တၢ်ကဲထီၣ်သးတဖၣ်မ့ၢ်ဂ့ၤနီၤ, ဒီးယတဲဘၣ်ဃးဝဲဒၣ်လၢပှၤကညီကလုာ်ဒူၣ်အဂ့ၢ် ဒီးအဝဲတဲဘၣ်ဃးလၢ အဝဲန့ၣ် ပှၤထူလံၤဖိအဂ့ၢ်ဒီး ဘၣ်ဘျီခီန့ၣ် ပတဲလၢ ပှၤကညီဖိဒီးပှၤထူလံၤဖိအတၢ်လီၤပလိာ်အါမးဒ်န့ၣ်တဖၣ်မ့ၢ်နီၤ, ဒီးယနၢ်ဟူဘၣ်ထီဘိနီၤ, ဒီးဖဲလၢအဝဲသ့ၣ် ဆန္ဒပြ နီၤ protest ဝဲဒၣ်ဝဲအံၤန့ၣ်နီၤ, အဝဲသ့ၣ် အဝဲန့ၣ် လဲၤသူၣ်လီၤဝဲဒၣ်ဒဲလၢအဝဲန့ၣ် ပှၤခူၣ်ဝဲဒၣ် ပိုက်လို ပှၤဖၢလီၤအလီၢ်နီၤ, ဒီးလၢအဝဲန့ၣ်တၢ်လီၢ်လၢဒ်သိးပှၢ်ပူၤဒ်န့ၣ်အပိစၢ်နီၤ, ဒီးလၢအဝဲန့ၣ်တၢ်ဂၢၢ်ခါနီၤ, လံာ်မ့ၣ်အူဟါလၢဟံၣ်ခီၣ်ထံးကံးနါမး, လၢတၢ်ဂၢၢ်ခါအဝဲန့ၣ် snow သ့ၣ်လီၤနီၤ, တၢ်ဂၢၢ်ဒိၣ်အဆၢကတီၢ်လၢအဝဲသ့ၣ်တဟ့ၣ်ဃာ်ဘၣ်နီၤ, အဝဲသ့ၣ်လဲၤသူၣ်လီၤအဒၢဒီး ဆန္ဒပြ ဝဲဒၣ်နီၤ, ဒီးပၢၤကီၢ်ဖီၣ်အီၤသ့ၣ်အိၣ်နီၤ, ပလံၤတီၢ်အဝဲသ့ၣ်နီၤ, ထၢနုာ်လၢအဝဲန့ၣ်ဃိာ်ပူၤသ့ၣ်အိၣ်လီၤနီၤ, ဒီးပလံၤလဲၤကၠီဒီးထွံၣ်သ့ၣ်မတၤသ့ၣ်ဒီးအဝဲန့ၣ် မၤဒ်သိးအဝဲသ့ၣ် သုတဆန္ဒပြလၢၤတဂ့ၤ, ဘၣ်ဆၣ်ဒီးအဝဲသ့ၣ်ဆၢထၢၣ်ဒၣ်ဒူဒူလၢတၢ်လၢအနာ်ဝဲ ဒီးအဝဲသ့ၣ်အဟီၣ်ခိၣ်အလီၢ်ကဝီၤန့ၣ် အဝဲသ့ၣ်ဆၢထၢၣ်ဒီးအဝဲန့ၣ် တူၢ်ဆၢဝဲဒၣ်တၢ်နီၤ, တြီဆၢဝဲဒၣ်တၢ်, ဘၣ်မနုၤဃိလဲၣ် နမ့ၢ်ထိၣ်တြီၤဝဲဒၣ်အဝဲန့ၣ် ကလုာ်ဒူၣ်နီၤ, အဝဲန့ၣ်ပှၤထူလံၤဖိအနီၣ်ဂံၢ် ဒီးအဝဲန့ၣ် ပှၤလၢအကတ့ထီၣ်ဝဲဒၣ် pipeline တဂၤအံၤ မ့တမ့ၢ် company တဖျၢၣ်န့ၣ် အဝဲသ့ၣ်ကဲ billionaire မ့ၢ်ပှၤလၢအစ့အိၣ်လၢအကကွဲၢ်လၢအကဘီနီၤ, ဒီးအဝဲသ့ၣ် တၢ်လၢနစ့မ့ၢ်အါန့ၣ်နီၤ နမၤနၢၤပှၤလၢအစ့အိၣ်ကၢန့ၣ်သ့လီၤမ့ၢ်ဧါ. အဃိသတးန့ၣ်နီၤ အဝဲသ့ၣ် အဝဲန့ၣ်ငါဝဲဒၣ်နီၤ Army Corps နီၤ လၢပှၤကမၤကွၢ်ဝဲဒၣ်မ့ၢ် ပှၤကမၤကွၢ်ဝဲဒၣ် ဒ်သိးပှၤမ့ၢ်သူၣ်ဝဲဒၣ် pipe န့ၣ်နီၤ အ safety မ့ၢ်နီၤ တၢ်ဘံၣ်တၢ်ဘၢအိၣ်ဧါနီၤ ဒ်သိးအဝဲန့ၣ် ရ့ၣ်နီၣ်သိသုတလီၤကၠီၤတဂ့ၤ pipe သုတဟးဂီၤတဂ့ၤ တၢ်တဖၣ်မ့ၢ်ဂ့ၤမ့ၢ်နီၤ ဒီးလၢအဝဲန့ၣ် ပှၤလၢအမၤကွၢ်တၢ်နီၤ Army Corps န့ၣ် လၢ 2017 အပူၤန့ၣ် တဲဝဲဒၣ်လၢ safe လီၤမ့ၢ်နီၤ ဒီးအဝဲန့ၣ် ဖဲန့ၣ်န့ၣ်နီၤ အဝဲန့ၣ် federal အဝဲန့ၣ် စံၣ်ညီၣ်ကွီၢ် ဟ့ၣ်လီၤဝဲဒၣ်လၢပှၤကသူၣ်ဝဲဒၣ် ဟ့ၣ်ဝဲဒၣ်တၢ်ပျဲလၢပှၤကသူၣ်ဝဲဒၣ်အဝဲန့ၣ် ရ့ၣ်နီၣ်သိအဝဲန့ၣ် pipe တခါအံၤ ဘၣ်ဆၣ်ဒီးနီၤ ပှၤထူလံၤဖိတဖၣ် စဲးဒီးအဝဲန့ၣ် စဲးအဝဲန့ၣ် ဆန္ဒပြ ဝဲ ဒ်န့ၣ်အသိး တမ့ၢ်ထဲလီၤလၢ ဆန္ဒပြ ပာ်ဖျါထီၣ်သးဘၣ်. အဝဲသ့ၣ်တဖၣ်ငါစ့ၢ်ကီးဝဲဒၣ်အ lawyer နီၤ အိၣ်ဒီးအဝဲန့ၣ်အကစၢ်ဒၣ်ဝဲ ပီၢ်ရီ အဝဲန့ၣ်လိာ်ကွီၢ်နီၤ ဒီးအဝဲသ့ၣ်လိာ်ကွီၢ်ဝဲဒၣ် company တဖျၢၣ်လၢဘၣ်ဃးဝဲဒၣ်လၢတၢ်မၤဟးဂီၤဝဲဒၣ် ခိၣ်ဃၢၤန့ဆၢၣ် ဒီးတၢ်မၤဘၣ်ဒိဝဲဒၣ်ပှၤထူလံၤဖိအတၢ်လီၢ်တၢ်ကျဲ ဒီးဒ်န့ၣ်အသိးနီၤ pipe လၢအဝဲသ့ၣ်ကသူၣ်ထီၣ်ဝဲန့ၣ်နီၤ တမ့ၢ်တၢ်လၢ အကဘၣ်ဘျုးဝဲဒၣ်ပှၤထူလံၤဖိဘၣ် ဒ်န့ၣ်အသိးနီၤ ကမ့ၢ်စ့ၢ်ကီးတၢ်လီၤဘၣ်ယိၣ်လၢခါဆူညါ လၢအဝဲန့ၣ် အဒိမ့ၢ်နီၤ ဟီၣ်ခိၣ်မ့ၢ်ဟူသ့ၣ်မ့ၢ်ဂ့ၤ တၢ်မ့ၢ်ကဲထီၣ်မ့ၢ်မ့ၢ် pipe တဘိန့ၣ်နီၤ ကသူၣ်လီၤဝဲဒၣ်လၢဟီၣ်ခိၣ်ဖီလာ်န့ၣ် တမ့ၢ်လၢ ကသူၣ်လီၤဝဲဒီးကသူဝဲတနံၤခံနံၤဘၣ် ကသူဝဲလၢအနံၣ်လၢအဆံလၢအကယၤ လၢအနံၣ်တဖၣ်န့ၣ်အပူၤနီၤ pipe တဘိအံၤန့ၣ် နဟ့ၣ်တၢ်အုၣ်ကီၤလၢအကဂ့ၤထီဘိန့ၣ်တသ့ဘၣ်နီၤ အဃိသတးန့ၣ်နီၤ အဝဲသ့ၣ်တူၢ်ဆၢဝဲဒၣ်နီၤ အဝဲသ့ၣ်လိာ်ကွီၢ်ဝဲဒၣ်နီၤ အဝဲန့ၣ် company တဖျၢၣ်န့ၣ် ဒီးတနံၤညါအံၤန့ၣ်နီၤ အဝဲန့ၣ် စံၣ်ညီၣ်ကွီၢ်လၢအမ့ၢ်ဝဲဒၣ် Judge James Boasberg နီၤ အဝဲန့ၣ်ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ်နီၤ ပှၤကပတုာ်ဝဲဒၣ်နီၤ pipe တဘိအံၤ ဒီးအဝဲန့ၣ်မ့ၢ်ဝဲဒၣ်တၢ်မၤနၢၤလၢအဝဲန့ၣ်ပှၤထူလံၤဖိ လၢအမ့ၢ်ဝဲဒၣ် Standing Rock စုကလုာ်ဒူၣ်အဂီၢ်နီၤ ဘၣ်မနုၤဃိလဲၣ် အဝဲသ့ၣ်ဒုးဝဲဒၣ် အဝဲန့ၣ်တၢ်ဝဲအံၤ ဘၣ်ဃးဝဲဒၣ်လၢတၢ်ဝဲအံၤန့ၣ် အဝဲသ့ၣ်ဆၢထၢၣ်ဒီးတြီဆၢဝဲဒၣ်န့ၣ်နီၤ စးထီၣ်လၢ 2017 လံၤလံၤနီၤ ဒီးလၢအဝဲန့ၣ်တၢ်ဃိထံမၤကွၢ်က့ၤဒၣ် pipeline တၢ်ကတ့အကျိၤဝဲအံၤလီၤတံၢ်လီၤဆဲးဂ့ၤခံဘျီတဘျီဝံၤန့ၣ်နီၤ လၢလါအ့ဖြ့ၣ်ပူၤန့ၣ်နီၤ အဝဲ တၢ်ပာ်ဖျါထီၣ်ဝဲဒၣ်လၢ အဝဲန့ၣ်မ့ၢ်နီၤ pipeline တဘိအံၤန့ၣ် ပတဲတၢ်လၢ controversial မ့ၢ်နီၤ ပတဲလီၤတံၢ်လၢ အဝဲန့ၣ်အက safe အကဘံၣ်ဘၢန့ၣ်တသ့ဘၣ်နီၤ အဃိသတးန့ၣ်နီၤ ဖဲလၢအဝဲန့ၣ်ပှၤထူလံၤဖိကွဲးထီၣ်ဝဲဒၣ် လံာ်ကဘျံး 24 ကဘျံးဒီးလိာ်ကွီၢ်ဝဲဒၣ် အဝဲန့ၣ် ပှၤလၢအကသူၣ်ထီၣ်ဝဲဒၣ် company လၢကသူၣ်ထီၣ်ဝဲဒၣ် pipe တဘိအံၤန့ၣ်နီၤ အဝဲန့ၣ် စံၣ်ညီၣ်ကွီၢ်နီၤ ကွၢ်ကဒါက့ၤ ဒီးဆၢတဲာ်ဝဲဒၣ်နီၤ စံၣ်ညီၣ်ဆၢတဲာ်ဝဲဒၣ်လၢနီၤ အဝဲန့ၣ် pipe တဘိအံၤန့ၣ်နီၤ တမ့ၢ်တၢ်လၢအကဂ့ၤ ဒီးအကဘၣ်ဘျုးဝဲဒၣ်ပှၤထူလံၤဖိဘၣ်ဒ်န့ၣ်အသိး ခါဆူမဲာ်ညါန့ၣ် အိၣ်ဒီးတၢ်ဘၣ်ယိၣ်သ့လၢအဝဲန့ၣ် ကမၤဟးဂီၤဝဲဒၣ်ခိၣ်ဃၢၤန့ဆဲးအဃိသတးန့ၣ်နီၤ စံၣ်ညီၣ်ကွီၢ်ဟ့ၣ်လီၤဝဲဒၣ်တၢ်ကလုၢ်လၢတၢ်ကဘၣ်ပတုာ်ကွံာ်အီၤန့ၣ်လီၤ. အဃိသတးန့ၣ်နီၤ အဝဲသ့ၣ်မ့ၢ်ဝဲဒၣ်ပှၤထူလံၤဖိ တၢ်မၤနၢၤတခါနီၤ ဒီးပမ့ၢ်ကွၢ်က့ၤန့ၣ် ပဟဲအိၣ်လၢကီၢ်အမဲရကၤန့ၣ် ပဒိးန့ၢ်တၢ်ခွဲးတၢ်ယာ်အါမးနီၤ, ဒီးပမ့ၢ်က့ၤထိၣ်သတြီၤက့ၤလၢပထံလီၢ်ကီၢ်ပူၤန့ၣ်နီၤ, လၢပထံလီၢ်ကီၢ်ပူၤန့ၣ် ခဲအံၤန့ၣ် တရူးလဲၤနုာ်လီၤမၤန့ၢ်ပှၤတၢ်လီၢ်တၢ်ကျဲဒီဒူၣ် ပယီၤလဲၤနုာ်လီၤဟံးန့ၢ်ကွံာ် ဟံးန့ၢ်ဆူၣ်က့ၤပှၤဟီၣ်ခိၣ်ကပ့ၤဒီဒူၣ်နီၤ, ဒီးပှၤထံဖိကီၢ်ဖိတဖၣ် နကထံၣ်တၢ်ဂီၤဟဲထီၣ်လၢအဝဲန့ၣ် Facebook သ့ၣ်မတၤသ့ၣ်နီၤ, အဝဲန့ၣ်ဟီၣ်တၢ်ယၢၤတၢ်နီၤ, အဟံၣ်ဃီသ့ၣ်တၢ်မၤဟးဂီၤကွံာ်နီၤ, အဝဲသ့ၣ်တၢ်ခွဲးတၢ်ယာ်သ့ၣ်တအိၣ်ဘၣ်နီၤ, ဒီးအဝဲန့ၣ် အဝဲသ့ၣ်ဆၢထၢၣ်ဝဲဒၣ် ကဆၢထၢၣ်ဝဲဒၣ်လၢအဟီၣ်ခိၣ်ကပ့ၤဒီးကတြီဆၢတၢ်အဂီၢ်ဒၣ်လဲာ်နီၤ, တၢ်ခွဲးတၢ်ယာ်တအိၣ်ဘၣ်လၢကီၢ်အမဲရကၤဝဲအံၤန့ၣ်နီၤ, အဝဲန့ၣ် တၢ်တတီၤတုၤသိဘၣ်န့ၣ် အိၣ်လီၤဘၣ်ဆၣ်ဒီးနီၤ, နမ့ၢ်ထိၣ်သတြီၤဒီးအဝဲန့ၣ် ကီၢ်ပယီၤန့ၣ်နီၤ, တၢ်ခွဲးတၢ်ယာ်အိၣ်အါတစဲးမ့ၢ်နီၤ, တၢ်ခွဲးတၢ်ယာ်အိၣ်အါတစဲးလၢနကစးဒးပျးဒီး နကပာ်ဖျါထီၣ်နကလုၢ်လၢ Facebook YouTube ပူၤနီၤ, နကကူဖိရိဖိအိၣ်ဖှိၣ်ဒီးအဝဲန့ၣ် ပာ်ဖျါထီၣ်သးဒ်န့ၣ်သ့ၣ်န့ၣ် တၢ်ခွဲးတၢ်ယာ်အိၣ်နီၤ, ဒ်န့ၣ်အသိးန့ၣ်နီၤ, နငါဝဲဒၣ်အဝဲန့ၣ်ပီၢ်ရီသ့ၣ်မတၤသ့ၣ်လၢအဝဲန့ၣ် နကလိာ်ကွီၢ်ဝဲဒၣ်ပှၤလၢအမၤကမၣ်နၤသ့ၣ်မတၤသ့ၣ် တၢ်ခွဲးတၢ်ယာ်အိၣ်နီၤ, အဃိသတးန့ၣ်နီၤ အဝဲသ့ၣ်န့ၣ် မ့ၢ်ဝဲဒၣ် တၢ်ကစီၣ်တခါဒီး ယကပျးန့ၢ်သုအဂီၢ်တစဲးဖိ ဘၣ်ဃးဝဲဒၣ်လၢအဝဲသ့ၣ်တၢ်စးဒးပျးမ့ၢ်ဂ့ၤ, ဒီးဘၣ်ဃးဝဲဒၣ်လၢတၢ်တ့ထီၣ်ဝဲဒၣ် pipeline အဝဲန့ၣ်တၢ်လီၢ်တၢ်ကျဲမ့ၢ်ဂ့ၤနီၤ. ဒီးအဝဲအံၤန့ၣ်နထံၣ်ဧါနီၤ, ပှၤထူလံၤဖိအဝဲသ့ၣ်စးဒးပျးဝဲဒၣ် ပှၤလၢကတ့ထီၣ်ဝဲဒၣ် pipeline နီၤအံၤ ဘၣ်လၢတၢ်ဂၢၤခါနီၤ စနိလီၤဝါနီၤ တၢ်ချံၣ်ဒိၣ်မး, အဝဲသ့ၣ်လဲၤသူၣ်လီၤဝဲဒၣ်ဒဲလၢတၢ်လီၢ်လၢပှၤကတ့ထီၣ်ဝဲဒၣ်တၢ်အံၤဒီး လဲၤသူၣ်လီၤလီၢ်ကျဲနီၤ, ပၢၤကီၢ်သ့ၣ်မတၤသ့ၣ်လဲၤဒီးနီၣ်ဃံၣ်ထီၣ်ကွံာ်အဝဲသ့ၣ်နီၤ, လဲၤကၠီဒီးထွံၣ်သ့ၣ်မတၤသ့ၣ်ဒီးတီၢ်အဝဲသ့ၣ်လၢဒ်သိးပထါမ့ၢ်နီၤ, အကဲဒ်သိးနီၣ်တီၢ်ထးသ့ၣ်မတၤသ့ၣ်အိၣ်ဒီးဒၢနုာ်အဝဲသ့ၣ်လၢဃိာ်ပူၤသ့ၣ်အိၣ်အါမးနီၤ, ဘၣ်ဆၣ်ဒီးနီၤ လၢစးထီၣ်လၢ 2017 အပူၤနီၤ, အဝဲသ့ၣ်စးဒုးဝဲဒၣ် ထီဒါဝဲဒၣ်တၢ်ဂ့ၢ်ဝဲန့ၣ်နီၤ, တုၤဝဲဒၣ်လၢအဝဲန့ၣ်ခဲခဲအံၤနီၤ, ဒီးတနံၤညါအံၤန့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဒၣ်တၢ်မၤနၢၤလၢအဝဲန့ၣ် စံၣ်ညီၣ်ကွီၢ်အဆၢတဲာ်ဝဲဒၣ်လၢတၢ်ကပတုာ်နီၤ, အံၤန့ၣ် အဝဲသ့ၣ် ပှၤထူလံၤဖိနီၤ, ဒီးနကထံၣ်လၢဖဲန့ၣ်တပၤန့ၣ် အိၣ်ဝဲဒၣ်ဒီးပၢၤကီၢ်တဖၣ်နီၤ, ပလံးတဖၣ်နီၤ, ဘၣ်မနုၤဃိလဲၣ် company တဖျၢၣ်လၢအကသူၣ်ထီၣ်ဝဲဒၣ် pipeline န့ၣ် အဝဲသ့ၣ် မ့ၢ်ပှၤဒိၣ်ကျိၣ်ဒိၣ်စ့ဒီးအငါဝဲဒၣ်အဝဲန့ၣ် အငါဝဲဒၣ်ဒ်သိးပလံးသ့ၣ်သ့လီၤမ့ၢ်နီၤ, တမ့ၢ်ဝဲဒၣ်ပလံးဘၣ်နာ်က့ အငါဝဲဒၣ်ဒ်သိး security အပိစါန့ၣ်သ့ၣ်သ့, အဃိသတးန့ၣ် အဝဲသ့ၣ်လဲၤမၤ နီၣ်ဃံၣ်ကွံာ်ဝဲဒၣ်ပှၤလၢစးဒးပျးတဖၣ်မ့ၢ်နီၤ, အဃိသတးန့ၣ်နီၤ အဝဲအံၤန့ၣ်နီၤ နထံၣ်အဝဲသ့ၣ်မ့ၢ်သူၣ်ထီၣ် pipeline န့ၣ်နီၤ ကဘၣ် တၢ်ဂီၤခါအံၤတရှဲဘၣ်လံ, အဝဲသ့ၣ်ကခူၣ်ဝဲဒၣ်ဟီၣ်ခိၣ်ကဲအံၤနီၤ, ဘျီန့ၣ်ကဖၢလီၤဝဲဒၣ် pipeline ခါအံၤနီၤ, ဘၣ်သ့ၣ်သ့ၣ်ကသူဝဲဒၣ်လၢ steel မ့ၢ်နီၤ, အဝဲန့ၣ်ကျၢၤမ့ၢ်နီၤ steel န့ၣ် ဒ်လဲၣ်ဂ့ၤသ့ၣ်နီၤ, တၢ်ကျၢၤထဲလဲၣ်ထဲလဲၣ်ဂ့ၤန့ၣ်နီၤ အဝဲန့ၣ် တၢ်အုၣ်ကီၤတအိၣ်ဘၣ်, ဘၣ်မနုၤဃိလဲၣ်လၢ နမ့ၢ်ကွၢ်လၢတၢ်ကစီၣ်ပူၤန့ၣ်နီၤ, အဝဲန့ၣ် ရ့ၣ်နီၣ်သိလီၤလူလၢပီၣ်လဲၣ်ပူၤသ့ၣ် မၤဘၣ်အၢထံသ့ၣ်မတၤသ့ၣ်ကဲထီၣ်န့ၣ် အိၣ်အါမး, ဒီးရ့ၣ်နီၣ်သိသိန့ၣ် တဒ်သိးထံဘၣ်, အဝဲမ့ၢ်လီၤလၢထံကျါန့ၣ် တမ့ၢ်လၢ လီၤမၢ်ကွံာ်ညီညီဘၣ်, အဃိသတးန့ၣ်နီၤ မၤသံဆၣ်ဖိကီၢ်ဖိတၢ်သးသမူအိၣ်သ့ၣ်မတၤသ့ၣ်သ့မ့ၢ်နီၤ, အဃိသတးန့ၣ် သိမ့ၢ်လီၤလူ ရ့ၣ်နီၣ်သိမ့ၢ်လီၤလူဝဲဒၣ်လၢထံကျါန့ၣ် နကမၤကဆှီထီၣ်အံၤထံန့ၣ် တံာ်တာ်ဝဲဒၣ်လၢအနံၣ်လၢအဆံလၢအကယၤ အဃိသတးန့ၣ်နီၤ အဝဲသ့ၣ်န့ၣ် ပှၤထူလံၤဖိတဖၣ်န့ၣ် အဝဲသ့ၣ်ဆၢထၢၣ်ဝဲဒၣ်လၢတၢ်ဒီသဒၢဝဲဒၣ် ခိၣ်ဃၢၤန့ဆၢၣ်အဂီၢ်နီၤ, တၢ်ဘျုးဒိၣ်မးနီၤ, ယဆၢမုၢ်လၢ်လၢတၢ်ကစီၣ်ဝဲအံၤန့ၣ်နီၤ ကဲဘျုးလၢသုဂီၢ်နီၤ, ဒီးနၤလၢအဂ့ၤကိးဂၤဒဲး သုမ့မ့ၢ်ပှၤလၢအကွၢ်တၢ်ကစီၣ်ဆိကတၢၢ်န့ၣ်နီၤ သးပ့ၤနီၣ် subscribe တဂ့ၤနီၤ, လၢ video ဖီလာ်န့ၣ် ဆီၣ်လီၤ subscribe ဒီး thumbs up ဘျီဒ်န့ၣ်နီၤ သုတၢ်ထံၣ်လၢအဝဲန့ၣ် ပှၤထူလံၤဖိအတၢ်ဆၢတဲာ်ဒူဒူလၢအဝဲန့ၣ် တၢ်တြီဆၢဝဲဒၣ်အဝဲန့ၣ် ပှၤတ့ထီၣ် pipeline ခါအံၤန့ၣ် သုတၢ်ထံၣ်အိၣ်ဒ်လဲၣ်န့ၣ်နီၤ ကွဲးလီၤဝဲဒၣ်လၢ comment လီၤန့ၣ်တက့ၢ်နီၤ, တၢ်ဘျုးဒိၣ်မး နၤလၢအဂ့ၤကိးဂၤဒဲး.